ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးမိၢ်ပၢ်လၢ တၢ်ဆၢကတီၢ်တလီၤပလိာ်ဒီးပဝဲသ့ၣ်တဖၣ်, မိၢ်ပၢ်ဒီပုၢ်ဝဲၢ်လၢဘူၣ်သကိးဘါသကိးကိးဒံနီၢ်ဂၤဒဲး, ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဒံနီၢ်ဂၤဒဲးန့ၣ်လီၤ. တဂီၤညါအံၤ, နီၢ်ကစၢ်ဒၣ်ဝဲဃုထၢဒၣ်ဝဲတၢ်ဂ့ၢ်ဖိ လၢအဘၣ်ထွဲဒၣ်ဒီး 1 ကရံၣ်သူး အဆၢဒိၣ် 10 အဆၢဖိ 31 လၢအစံးဘၣ်ပှၤ, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကဲတၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. ဘၣ်ဃးဒီး တဂီၤညါအံၤ ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး တၢ်ဂ့ၢ်ဖိလၢအမ့ၢ်ဝဲဒၣ် တၢ်မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူ, တၢ်မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူ ပကထံၣ်ဘၣ် လၢပတၢ်အိၣ်မူပူၤ ယွၤလၤကပီၤကအိၣ်ဖျါအဂီၢ်န့ၣ် ပတၢ်အိၣ်မူလၢမုၢ်ဆ့ၣ်မုၢ်ဂီၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. ပမ့ၢ်ကွၢ်ထံဖိသ့ၣ်တဖၣ် လီၤဆီပာ်ဖှိၣ်ထီၣ်အသး, ဒီးကဲထီၣ်ဝဲဒၣ်ထံကျိဘိဖိ ဒီးပာ်ဖှိၣ်ထီၣ်အသးတဆီတဆီ ယွၤလီၤဝဲဒၣ်လၢထံကျိ, ဒီးထံကျိန့ၣ်ပာ်ဖှိၣ်ထီၣ်အသး ယွၤလီၤဝဲဒၣ်ဆူပီၣ်လဲၣ်ပူၤန့ၣ်လီၤ. ဒ်န့ၣ်အသိးပထံၣ်ဘၣ်လၢ မုၢ်ဆ့ၣ်မုၢ်ဂီၤအတၢ်အိၣ်မူလၢတနံၤဘၣ်တနံၤန့ၣ် ပာ်ဖှိၣ်ဝဲဒၣ်လရာ် မ့တမ့ၢ်မူခိၣ်န့ၣ်လီၤ. ပမ့ၢ်ကွၢ်ဒ်တၢ်သးဝံၣ်ဖိလၢအစံးဘၣ်ပှၤလၢ ပတအိၣ်မူဘၣ်နံၣ်လၢအကထိကလးဘၣ်ဆၣ် ပဘၣ်လဲၤခီဖျိဘၣ်တၢ်အမံၤ လၢပတၢ်အိၣ်မူပူၤ ပမုၢ်နံၤမုၢ်သီသ့ၣ်တဖၣ်ပူၤန့ၣ် ပဘၣ်ဖံးမၤတၢ်, ပဘၣ်စံးကတိၤတၢ်, ပဘၣ်ရ့လိာ်ဘၣ်ထွဲဒီးပှၤဒ်အဂၤ လၢပဘၣ် အကလုာ်ကလုာ် တၢ်အိၣ်ဝဲဒၣ် အကလုာ်ကလုာ်လၢပကဘၣ်လဲၤခီဖျိန့ၣ်လီၤ. ဒီးလၢပတၢ်လဲၤခီဖျိပူၤန့ၣ် အလီၢ်အိၣ်လၢပတၢ်အိၣ်မူန့ၣ် ကဘၣ်နုာ်လီၤဖျါထီၣ်ဝဲဒၣ် ယွၤလၤကပီၤလၢမုၢ်ဆ့ၣ်မုၢ်ဂီၤအတၢ်အိၣ်မူစ့ၢ်ကီးန့ၣ်လီၤ. အဃိပကမၤလိဝဲဒၣ်တၢ်နီၤဖးဖိလွံၢ်ဘီ တၢ်တၢတဘီန့ၣ် မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူခီဖျိတၢ်စံးတၢ်ကတိၤ, မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူခီဖျိတၢ်စံးတၢ်ကတိၤ, တၢ်လၢပှၤကညီန့ၣ် ပမၤတၢ်အါကတၢၢ်န့ၣ် ပတဲတၢ်လီၤ. စးထီၣ်လၢမုၢ်ဝါထီၣ်န့ၣ် ပတဲတၢ် တဲ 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 ပစံးကတိၤမး တၢ်ကတိၤသ့ၣ်တဖၣ် ဒီတနံၤညါတုၤလၢ ပတချုးမံအထံးန့ၣ် ပတဲ တဲတဘျီတကျိာ် ပှၤတနီၤနီၤန့ၣ် မံဒၣ်လဲာ်န့ၣ် အဝဲသ့ၣ်တဲမှံဒၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကကွၢ်ဖဲအံၤ လၢပတၢ်ကတိၤစးထီၣ်လၢမုၢ်ဂီၤဒီးတုၤလၢမုၢ်ဟါန့ၣ် အကဲဘျုးလၢပဂီၢ်အိၣ်ကစီဒီဧါ, ဒ်န့ၣ်အသိး တၢ်ကဲဘျုးလၢပှၤဂၤအဂီၢ်စ့ၢ်ကီးအိၣ်ကစီဒီဧါမ့ၢ်နီၤ, တကးဒံးဘၣ်အထုးအစီအိၣ်ကစီဒီဧါမ့ၢ်နီၤ, မ့ၢ်ဂ့ၢ်ဒ်လဲၣ်န့ၣ် ပထံၣ်ဘၣ်လၢခီဖျိလၢတၢ်ကတိၤတဖျၢၣ်ဖိအဃိသတး ကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်သ့ဝဲအသိးန့ၣ် ခီဖျိလၢတၢ်ကတိၤတဖျၢၣ်အဃိသတးန့ၣ် ပှၤတဂၤအတၢ်အိၣ်မူ ကဘၣ်ဟးဂီၤဝဲဒၣ် တုၤဒၣ်လဲာ်လၢပှၤတနီၤန့ၣ် သးသမူဒၣ်လဲာ် ဘၣ်လီၤမၢ်ကွံာ်ဝဲဒၣ်လၢခီဖျိလၢတၢ်ကတိၤဖိအဃိန့ၣ်လီၤ. အဃိသတးန့ၣ် တၢ်ကတိၤမ့ၢ်တၢ်အကါဒိၣ်စ့ၢ်ကီးဒ်လၢ ပတၢ်အိၣ်မူဟူးဂဲၤတနံၤဘၣ်တနံၤ လၢပကဒုးနဲၣ်ဖျါထီၣ်ယွၤလၤကပီၤအဂီၢ်န့ၣ်လီၤ. လံာ်မးသဲအဆၢဒိၣ် 5 အဆၢဖိ 37 စံးဘၣ်ပှၤ, မ်သုကတိၤတၢ်လၢအမ့ၢ်အမ့ၢ်, တမ့ၢ်ဘၣ်တမ့ၢ်ဘၣ်န့ၣ်တက့ၢ်. တၢ်အန့ၢ်အန့ၢ်တဖၣ်ဟဲလၢတၢ်အၢတၢ်သီအပူၤလီၤ. ကလီးစဲအဆၢဒိၣ် 4 အဆၢဖိ 6 စ့ၢ်ကီးစံးဘၣ်ပှၤ, သုဂ့ၤစံးဆၢပှၤတဂၤကလာ်ဒ်လဲၣ်ဒ်လဲၣ်, ဒ်သိးသုကသ့ၣ်ညါဒီး မ်သုကလုၢ်ကထါအိၣ်ဒီးတၢ်ဘျုးတၢ်ဖှိၣ်ဒီး ဟီဒီးအံသၣ်တဘိယူၢ်ဃီတက့ၢ်. ဘၣ်ဃးဒီးတၢ်ကတိၤ တၢ်သးဝံၣ်ဖိတဟံၣ်လၢတဲဝဲဒၣ် စံးဆၢတၢ်မုာ်မုာ်န့ၣ် ဘိးဃါကွံာ်တၢ်သးထီၣ်, ဖဲန့ၣ်ပလဲၤထီၣ်လၢကစၢၢ်ခိၣ်, ယသိၣ်လိတၢ် ပလဲၤသိၣ်လိတၢ်လၢကစၢၢ်ခိၣ်ဒီး ဖဲန့ၣ် ပကၠီၣ်တၢ်သးဝံၣ်ဒီးပှၤဖိသၣ်, ပသးဝံၣ်လီၤ စံးဆၢတၢ်မုာ်မုာ်န့ၣ် ဘိးဃါကွံာ်တၢ်သး မ့မ့ၢ်တၢ်ကတဆါထိၣ်ဂဲၤထီၣ်ပှၤသး ဒီပုၢ်ဝဲၢ်ဒီး တၢ်သးဝံၣ်ဖိ ပသးဝံၣ်ဝံၤလီၤန့ၣ် ယသကိးတဂၤဟဲ လီၤအဝဲသ့ၣ်ကွၢ်ယၤ နထံၣ်သရၣ်န့ၣ်ဘျုးဧါ, လီၤယကွၢ်ဒီးမ့ၢ်လီၤ ယတဲ ယတမ့ၢ်ပှၤကွၢ်ဃာ်သရၣ်န့ၣ်ဘျုးဘၣ်, အလီၤအဝဲတဲ နသးဝံၣ်ဒၣ်မ့ၢ်က့ၤအီၤန့ၣ် စံးဆၢတၢ်မုာ်မုာ်န့ၣ် ဘိးဃါကွံာ်တၢ်သး, နတဲဆၢတၢ်န့ၣ်မ့ၢ်နီၤ တလၢ်ဒီးနတၢ်ကတိၤဘၣ်မ့ၢ်နီၤ, ဒီးတဲမ့ၢ်နီၤ, တၢ်ဖံးတၢ်မၤတခါဘၣ်တခါလၢ တနံၤဘၣ်တနံၤတၢ်အိၣ်မူ မုၢ်ဆ့ၣ်မုၢ်ဂီၤအဖီခိၣ်န့ၣ်ဒီး ပဝဲသ့ၣ်တဖၣ်စ့ၢ်ကီး တနံၤဘၣ်တနံၤန့ၣ် ပဘၣ်ကတိၤတၢ်အါကံအါဂီၢ်လီၤ. ဘၣ်ဆၣ်သနာ်က့ဒီး အလီၢ်လၢပကဘၣ်ပာ်သူၣ်ပာ်သး မ့ၢ်စ့ၢ်ကီး ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးဒီး မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါလိာ်က့ၤသးန့ၣ်လီၤ. မ့ၢ်ဂ့ၢ်ဒ်လဲၣ် လၢပတၢ်အိၣ်မူပူၤန့ၣ် တၢ်ကတိၤသ့ၣ်တဖၣ် ပကဘၣ်ကတိၤဒ်လဲၣ်ဒ်လဲၣ်န့ၣ် တဘျီတခီၣ်န့ၣ် ပဘၣ်ဃ့ကစၢ်ယွၤလၢကဒုးနဲၣ်ပကျဲမ့ၢ်နီၤ, ဒ်သိးပတဲတၢ်သုတကမူၤကမၣ်တဂ့ၤစ့ၢ်ကီးန့ၣ် တဘျီတဘျီအိၣ်ဝဲဒၣ်န့ၣ်လီၤ. ဒီးတၢ်ခံခါတခါန့ၣ် မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤအတၢ်ရ့လိာ်မုာ်လိာ်အပူၤ, မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤအတၢ်ရ့လိာ်အပူၤ, တနံၤဘၣ်တနံၤ ပတၢ်ရ့လိာ် ဒီးပှၤတဂၤဘၣ်တဂၤန့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. တနီၤန့ၣ်ကမ့ၢ်ဝဲဒၣ်ဖံးဖိဃီဖိ, တနီၤန့ၣ်ကမ့ၢ်ပှၤဂုၤပှၤဂၤ, တကးဒံးဘၣ် လၢပတၢ်ရ့လိာ်ဘၣ်ထွဲပူၤန့ၣ် ကအိၣ်ဝဲဒၣ်ဒီးပှၤခရံာ်ဖိ, တအိၣ်ဝဲဒၣ်ဒီး တနီၤန့ၣ်ကမ့ၢ်ပှၤတစူၢ်တနာ်တၢ်ဘၣ်. ဒ်သိးတဘျီဘျီစိၤ ပမ့ၢ်ဟးဒိးစဲးကါစိၤဖးဒိးဘၣ်လၢပယီၤအဲၣ်စါမ့ၢ်နီၤ, ပတၢ်ရ့လိာ်ဘၣ်ထွဲန့ၣ်အိၣ်ဝဲဒၣ်ကလုာ်ကလုာ်လီၤ. ဒီးလၢတၢ်ရ့လိာ်ဘၣ်ထွဲအံၤအပူၤန့ၣ် တဘျီဘျီန့ၣ်ကကဲထီၣ်ဝဲတၢ်သးခုဘၣ်ဆၣ်နာ်က့, တဘျီဘျီန့ၣ်ကဲထီၣ်ဝဲဒၣ်တၢ်သးတမုာ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 18 အဆၢဖိ 14 န့ၣ် ပာ်ဖျါဝဲဒၣ် စီၤအၤဘြၤဟၣ်န့ၣ် အဝဲဖဲလၢတၢ်ကွၢ်ဆၢကတီၢ်န့ၣ် အဝဲဆ့ၣ်နီၤဝဲဒၣ်လၢ မၤမရ့အသ့ထိၣ်ဖးအဖီလာ်ဖိဒီးကွၢ်စိဝဲဒၣ်ဒီး ထံၣ်ဝဲဒၣ်ပှၤဟဲ ပှၤတမှံၤဟဲဝဲဒၣ်အယံၤသၢဂၤန့ၣ်လီၤ. ဖဲန့ၣ်အဝဲဃ့ၢ်သဂၢၢ်ဝဲဒီးစံးဆၢဝဲဒၣ်လၢ သုဟဲတၢ်န့ၣ်ဒီး ယကွၢ်လၢသုလီၤဘှံးလီၤတီၤဒိၣ်မးန့ၣ်လီၤ. ဟဲဟဲ ပမ့ၢ်တဲလၢပကျိာ်စိၤ ဝံသးစူၤဟဲ ဟဲလၢယဟံၣ် ယဒဲဖိယတစိၢ်ဖိ, ဒီးဖဲအံၤန့ၣ် ယကပာ်လီၤန့ၢ်သုတၢ်အီၣ်တၢ်အီ, အိၣ်ဘှံးအိၣ်သါ တုၤအဘျဲၣ်ဝံၤမးဒီး သုတၢ်လဲၤမ့ၢ်အိၣ်လဲၤနီၤ ဖဲအံၤန့ၣ်. ဒီးဖဲန့ၣ်ပကထံၣ်ဘၣ်လၢစီၤအၤဘြၤဟၣ်န့ၣ် ဟဲက့ၤဒီးတဲဘၣ်အမါလၢကမၤန့ၢ်ဝဲဒၣ် ပှၤတမှံၤသ့ၣ်တဖၣ်အံၤလၢတၢ်အီၣ်တၢ်အီ ကိးသ့ၣ်တဖၣ်, ဒီးအဝဲဒၣ်န့ၣ် ကိးထီၣ်ဝဲဒၣ်အပျဲၢ်တဂၤ ဒီးမၤသံဝဲဒၣ်သိလၢအဘီၣ်တဒုဒီး ပာ်ဖျါဝဲဒၣ်လၢဖီအီၣ်ဝဲဒၣ်ဝံၤလီၤန့ၣ် အဝဲဒုးအီၣ်ဒုးအီဝဲဒၣ်ပှၤတမှံၤသ့ၣ်တဖၣ်အံၤ လၢတၢ်သူၣ်ခုသးခုအပူၤန့ၣ်လီၤ. ဒီးပထံၣ်ဘၣ်လၢဖဲအံၤပှၤတမှံၤသ့ၣ်တဖၣ်အံၤန့ၣ် အီၣ်ဝဲဒၣ်ဝံၤလီၤ အိၣ်ဘှံးအိၣ်သါဝံၤ ဂဲၤဆၢထၢၣ်လၢကလဲၤကဒီးတၢ်န့ၣ်လီၤ. ဒီးတချုးလၢအလဲၤန့ၣ် တဲဝဲဒၣ် တနံၣ်မ့ၢ်ဆၢအလီၢ်န့ၣ် နမါကဆံးစၢ်န့ၢ်အဖိခွါတဂၤလီၤ. ပှၤတဖၣ်အံၤန့ၣ်မ့ၢ်ဝဲဒၣ် ကလူးအဃိ ဒ်အစံးဝဲအသိးန့ၣ် လံာ်စီဆှံပာ်ဖျါဝဲတၢ်မၤအသးန့ၣ်လီၤ. တၢ်ပာ်သူၣ်ပာ်သး တၢ်ရ့မုာ်လိာ်လၢပဟ့ၣ်ထီၣ်န့ၣ် တဘျီဘျီ ဟဲက့ၤစိာ်န့ၢ်က့ၤပှၤတၢ်ဆိၣ်ဂ့ၤ, တၢ်ဆိၣ်ဂ့ၤဟဲလူၤက့ၤပှၤန့ၣ်လီၤ. လံာ်မးသဲအဆၢဒိၣ် 10 အဆၢဖိ 41 စံးဘၣ်ပှၤ, ပှၤလၢအတူၢ်လိာ်ဝံတဂၤလၢဝံအမံၤအဃိန့ၣ် ကန့ၢ်ဘၣ်ဝံအဘျုး, ပှၤလၢအတူၢ်လိာ်ပှၤအတီအလိၤလၢပှၤအတီအလိၤအမံၤအဃိန့ၣ် ကန့ၢ်ဘၣ်အတီအလိၤအဘျုးလီၤ. ဘၣ်ဆၣ် တဘျီဘျီလၢပတၢ်သူၣ်အဂ့ၤသးဝါဒီးပမၤဂ့ၤမၤစၢၤတၢ်ဖီခိၣ်န့ၣ် မၤဘၣ်ဒိဆါက့ၤပှၤစ့ၢ်ကီးအိၣ်ဝဲဒၣ်န့ၣ်လီၤ. တၢ်ကွဲးဖိကတဲဒၣ် Corrie ten Boom အဝဲမ့ၢ်ပှၤလၢအသးကညီၤတၢ်တဂၤ, ဒီးအဝဲမ့ၢ်ဝဲဒၣ် ပှၤမၤစၢၤဝဲဒၣ်ပှၤယူဒၤဖိသ့ၣ်တဖၣ်လၢတၢ်ထူၣ်ဖျဲးအဂီၢ်န့ၣ်လီၤ. တနံၤတခီန့ၣ် ပှၤယူဒၤဖိတဂၤန့ၣ် ဟဲလၢအအိၣ်လီၤတဲဘၣ်ဝဲဒၣ် သးမါကထူၣ်ဖျဲးထီၣ်လၢ သးမါကထူၣ်ဖျဲးထီၣ်အဂီၢ်န့ၣ် လိၣ်ဝဲဒၣ်စ့ 600 ဘးန့ၣ်လီၤ. ဒီးဖဲန့ၣ်န့ၣ် Corrie န့ၣ် အတၢ်တဲအီၤလၢ ခဲမုၢ်ဆ့ၣ်န့ၣ်ဟဲ သးကဟ့ၣ်လီၤနၤ, ဒီးအဝဲဟဲ ဒီးအတၢ်ဟ့ၣ်လီၤစ့ ဘၣ်ဆၣ်အဝဲက့ၤတဲဘၣ်ဝဲဒုၣ်ဒါအဃိသတးန့ၣ် တၢ်ဟဲဖီၣ်ခူသူၣ်ဝဲဒၣ် တၢ်ဟဲဖီၣ်ဝဲဒၣ် Corrie ten Boom န့ၣ်လီၤ. ဒီးဖဲန့ၣ် Corrie ten Boom န့ၣ်အုၣ်အသး ဒီးတဲဝဲဒၣ် တဲဝဲဒၣ် ပှၤကလုာ်လၢ ပှၤတဂၤလၢအဆါလီၤဝဲဒၣ်ပှၤကလုာ်မ့ၢ်နီၤ, သးဃ့လၢကစၢ်ယွၤဒ်သိး ကစၢ်ယွၤကဟံးထီၣ်က့ၤတၢ်သးဆါအီၤလၢသးပူၤန့ၣ်လီၤ. အဝဲတုၤမ့ၢ်လၢတၢ်ဒုးဝံၤလီၤန့ၣ် ပှၤလၢအဆါလီၤအီၤ ပှၤယူဒၤဖိတဂၤန့ၣ် ဘၣ်တၢ်ဖီၣ်အီၤ ဘၣ်တၢ်ဖီၣ်အီၤဒီးတၢ်စံၣ်ညီၣ်အီၤလၢကမၤသံအီၤန့ၣ်လီၤ. ကဘၣ်တၢ်မၤသံအီၤလီၤ. ဖဲန့ၣ်န့ၣ် Corrie ten Boom န့ၣ် အတၢ်ကွဲးန့ၢ်အီၤလံာ်ဖိတဘ့ၣ်, ဒီးတချုးလၢတၢ်မၤသံအီၤန့ၣ် အဝဲဟ့ၣ်လီၤဝဲဒၣ် တၢ်ခီဖျိလၢနဆါလီၤကွံာ်ပှၤအဃိသတးန့ၣ် ယၤဒီးပှၤဟံၣ်ဖိဃီဖိ ပှၤဟံၣ်ဖိဃီဖိတနီၤဘၣ်သံဝဲဒၣ်န့ၣ်လီၤ. ဘၣ်ဆၣ်ယပျၢ်နတၢ်ကမၣ်လံ, ယတၢ်ပျၢ်နကမၣ်အံၤဒုးမ့ၢ်ဒၣ်တၢ်တစဲးဖိလီၤ. မ့ၢ်သ့ မ့မ့ၢ် နမ့ၢ်ဟဲဆူခရံာ်အအိၣ်ဒီးဆီၣ်လီၤနသးန့ၣ် အဝဲကပျၢ်နတၢ်ဒဲးဘးခဲလၢာ်လီၤ. ဖဲန့ၣ်အဝဲကွဲးန့ၢ်အလံာ်ဖိတခါအံၤန့ၣ် လဲၤတုၤဝဲဒၣ်ဆူပှၤယူဒၤဖိတဂၤ ပှၤတဂၤအံၤအအိၣ်ဒီး အဝဲဖးဝဲတၢ်ပရၢခါန့ၣ် အဝဲက့ၤတဲဆၢဝဲဒၣ် ဖဲလၢယဖးနတၢ်ပရၢခါန့ၣ် မၤသးဒ်လၢတၢ်လီၤလးအိၣ်ထီၣ်လၢယပူၤ, ဒီးသးအိၣ်ဒီးတၢ်မုၢ်လၢ်လၢခရံာ်ကပျၢ်သးအဃိသတးန့ၣ် သးသ့ၣ်ညါသးတၢ်ကမၣ်လံအဃိ ခဲအံၤသးတူၢ်လိာ်ခရံာ်န့ၣ်န့ၣ်လီၤ. ပကထံၣ်ဘၣ် မုၢ်ဆ့ၣ်မုၢ်ဂီၤအတၢ်ပာ်သးအါဘျီ ဘၣ်တူၢ် ဘၣ်လဲၤခီဖျိဘၣ်တၢ်တူၢ်ဆါခီၣ်သး တၢ်တူၢ်ဆါခီၣ်ဆါသးစ့ၢ်ကီး ဘၣ်ဆၣ်နီၤ လၢတၢ်မၤလၤကပီၤယွၤအဂီၢ်န့ၣ် ပမ့ၢ်ဘၣ်တူၢ်ဆါခီၣ်သးပသးဘၣ်ဆၣ် လၢခံကတၢၢ်န့ၣ် ပဒိးန့ၢ်ဝဲဒၣ်တၢ်မၤနၢၤန့ၣ်လီၤ. ဒီးတၢ်သၢဘီတဘီန့ၣ် မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤ, မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤ, ပကထံၣ်ဘၣ်လၢ မုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤအပူၤန့ၣ် တၢ်တီတၢ်လိၤန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ပကထံၣ်ဘၣ်လၢပစိၤပဆၢကတီၢ်တၢ်အိၣ်သးခဲအံၤအဖီခိၣ်န့ၣ် ပှၤအါဂၤန့ၣ်ဟံးဃာ်ဝဲဒၣ်တၢ်တတီတလိၤအဃိသတးန့ၣ် ပှၤလၢအမၤတၢ်တီတၢ်လိၤတဖၣ်န့ၣ် ဘၣ်ဒိကဒါကွံာ်ဝဲဒၣ်န့ၣ်လီၤ. ဘၣ်ဒိဘၣ်ထံးကဒါက့ၤန့ၣ်လီၤ. အဲကလံးထါတယုၢ်စံးဝဲဒၣ် True forever on the scaffold, wrong forever on the throne. တၢ်မ့ၢ်တၢ်တီအိၣ်ဒၣ်လၢတၢ်မၤသံအလီၢ်ထီဘိ, မ့မ့ၢ်တၢ်တတီတလိၤဆ့ၣ်နီၤဒၣ်လၢလီၢ်ပစိာ်အဖီခိၣ်ထီဘိန့ၣ်လီၤ. တဘျီန့ၣ် ပှၤသးစၢ် 10 ဂၤ အဝဲသ့ၣ်ဒိၣ်ထီၣ်ဘၣ်ဝဲဒၣ်လၢမိၢ်ပၢ်သ့ၣ်တဖၣ်လၢတၢ်သိၣ်လိအီၤလၢကဘၣ်အိၣ်မူဝဲတီတီလိၤလိၤ, ဒီးမၤတၢ်တတီလိၤလိၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ် လဲၤမၤတၢ်လၢဝၤဆါဝဲဒၣ် အဲပၢၣ်သၣ်အဖၠါပူၤ, ဒီးဖဲန့ၣ် အဝဲသ့ၣ်ဘၣ်ထၢနုာ်ဝဲဒၣ် အဲပၢၣ်သၣ်, ဒီးဝၤကွဲးလီၤဃာ်ဝဲဒၣ် first class apple, တဲလၢ အဲပၢၣ်သၣ်လၢအဂ့ၤကတၢၢ်, ကမ့ၢ်ဆဲဒီး ပမ့ၢ်လဲၤပှ့ၤတၢ်စိၤ 1500 တၢ် 2000 တၢ် 3000 တၢ် ဒ်သိးတဆီတဆီမ့ၢ်နီၤ, လီၤဒုး ဖဲန့ၣ်န့ၣ် အဝဲသ့ၣ်ဘၣ်ထၢနုာ်ဝဲဒၣ် အဲပၢၣ်သၣ်သ့ၣ်တဖၣ် ဒီးဘၣ်တၢ်ကွဲးဃာ်အဂ့ၤကတၢၢ်အဃိသတးန့ၣ် ဘၣ်ထၢနုာ်ထဲအဂ့ၤကတၢၢ်, ဘၣ်ဆၣ်နာ်က့ အဲပၢၣ်သၣ်ကစၢ်န့ၣ် ဟဲတဲအီၤလၢ လၢအဂ့ၤအကျါန့ၣ် ထုးနုာ်စ့ၢ်ကီး အတဂ့ၤတစဲးဖိတစဲးဖိတဖျၢၣ်တဖျၢၣ်, တစဲးတစဲးမ့ၢ်နီၤ. လီၤဖဲန့ၣ်န့ၣ် ပှၤသးစၢ်သ့ၣ်တဖၣ်အံၤတဲဒၣ် တၢ်မၤတသ့ဘၣ်, ဘၣ်မနုၤအဃိသတးလဲၣ်န့ၣ် ပကွဲးဃာ်လၢအဂ့ၤကတၢၢ်အဃိသတးန့ၣ် ပကဘၣ်ထုးနုာ်တၢ်ဂ့ၤကတၢၢ်လီၤ. ဒီးဖဲအံၤန့ၣ် အဲပၢၣ်သၣ်ကစၢ်န့ၣ် တဲဝဲဒၣ် မ့ၢ်လၢယတဲဒၣ်သု သုတကနၣ်အဃိသတးန့ၣ် ယကထုးဒီးသုလၢတၢ်မၤလီၤ. ဒီးအဝဲသ့ၣ်န့ၣ်ဟးထီၣ်ခဲလၢာ်ခဲဆ့လီၤ. ဟးထီၣ်ခဲလၢာ်ခဲဆ့ဒီး တယံာ်ဘၣ်ဒီး အဝဲသ့ၣ်န့ၣ် န့ၢ်ဘၣ်ဒီးတၢ်ခွဲးတၢ်ယာ်လၢကလဲၤမၤတၢ်လၢတၢ်လီၢ်အသီတတီၤ, ဒီးဖဲန့ၣ် အဝဲသ့ၣ်တဖၣ်န့ၣ် မၤတၢ်တီတီလိၤလိၤဒ် မိၢ်ပၢ်သ့ၣ်တဖၣ်အတၢ်သိၣ်ဂ့ၤသီဘၣ်တ့ၢ်အီၤအဃိန့ၣ် ဖဲန့ၣ်ပှၤဟီၣ်ခိၣ်သ့ၣ်တဖၣ်န့ၣ် ဘၣ်သူၣ်ဘၣ်သးအဝဲသ့ၣ်ဒီး လၢခံန့ၣ် အဝဲသ့ၣ်ကဲထီၣ်လၢပှၤခိၣ်ပှၤနၢ်လၢတၢ်မၤပူၤန့ၣ်လီၤ. ဒီးသ့ၣ်နီၣ်ဝဲဒၣ်လၢပလီၢ်ဖံဂီၤအဆၢကတီၢ် ပဘၣ်ဖးဝဲဒၣ်လံာ်စီဆှံ တၢ်ဒိဖိတခါတခါဒီး ဖဲန့ၣ်ပာ်တၢ်ကွဲးဝဲဒၣ်စီၤၡမူၤအ့လးအဂ့ၢ်ဖိ လၢဖိသၣ်ဘျူးဖိမ့ၢ်နီၤ. တၢ်လၢစီၤၡမူၤအ့လးန့ၣ် အဝဲန့ၣ် ပှၤဟ့ၣ်ဃာ်မူဒါလၢဟါခီန့ၣ် ကဘၣ်ပဲတြဲၤ ဖိသၣ်ဘျူးစိၤဒီး ဒ်သိးဖိသၣ် အဝဲန့ၣ်အနၢ်လိၤလၢအလဲၤအိၣ်လၢတၢ်လုၢ်ဟံၣ်ဆၢကတီၢ်န့ၣ် ဟါခီန့ၣ်ကဘၣ်ဒွဲၣ်ထီၣ်မ့ၣ်အူ ကဘၣ်ခွဲးသိၣ်ခွဲးပျီတၢ်, ဒီးဖဲန့ၣ်ထံၣ်ဘၣ်လၢ အဝဲ ပထံၣ်ဘၣ်လၢစီၤၡမူၤအ့လးတၢ်အိၣ်မူစ့ၢ်ကီး အဝဲတနံၤဘၣ်တနံၤအဖီခိၣ်န့ၣ် အဝဲအိၣ်ဒီးတၢ်မၤလၤကပီၤယွၤ မၤတၢ်တတီလိၤလိၤအဃိသတးန့ၣ် ပထံၣ်ဘၣ်လၢအတၢ်အိၣ်မူန့ၣ် ကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ဖးဒိၣ်န့ၣ်လီၤ. အဃိသတး တၢ်မၤလၤကပီၤယွၤလၢတနံၤဘၣ်တနံၤ တၢ်ဖံးတၢ်မၤအပူၤ မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး မ့ၢ်ဂ့ၢ်ဒ်လဲၣ်, ဒ်ပမ့ၢ်ယွၤ ပှၤကညီ ဒ်ပမ့ၢ်ပှၤစူၢ်က့ၤနာ်က့ၤ လီၤလီၤဆီဆီ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဖဲလၢပမၤတၢ်လၢပှၤကျါန့ၣ် ပှၤတထံၣ်ဘၣ် ပှၤတထံၣ်ပှၤလၢနၤ စ့ဒိၣ်ထူဒ်န့ၣ်ဘၣ်မ့ၢ်နီၤ. အါတက့ၢ်ပှၤသံကွၢ်ပှၤလၢ နဘါတၢ်မနုၤလဲၣ်, နမ့ၢ်ပှၤခရံာ်ဖိဧါ မ့ၢ်နီၤ. ပတၢ်အိၣ်မူသကဲးပဝးသ့ၣ်တဖၣ်န့ၣ် ဖျါဝဲဒၣ်ခရံာ်အလၤကပီၤကအိၣ်ဖျါအဂီၢ်န့ၣ် ပတၢ်အိၣ်မူန့ၣ် မ်ကမ့ၢ်တၢ်အိၣ်မူလၢမၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤ လၢပတၢ်ဖံးတၢ်မၤအပူၤန့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးအကတၢၢ်တဘီန့ၣ်မ့ၢ်ဝဲဒၣ် မၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူ ခီဖျိဟံးန့ၢ်တၢ်ဆၢကတီၢ်ရ့လိာ်သးဒီးအီၤန့ၣ်လီၤ. ခီဖျိပဘၣ်ဟံးန့ၢ်တၢ်ဆၢကတီၢ်ရ့လိာ်သးဒီးအီၤန့ၣ်လီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 4 အဆၢဖိ 1 တုၤလၢ 10 န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်ဟ့ၣ်တ့ၢ်ဝဲတၢ်အဒိ စးထီၣ်လၢ ကဖံးကမၤတၢ်န့ၣ် ကနုာ်လီၤဆူတၢ်ဖံးတၢ်မၤန့ၣ် တချုးတၢ်ဖံးတၢ်မၤစးထီၣ်ဒံးဘၣ်န့ၣ် အဝဲဟံးန့ၢ်ဆိဝဲဒၣ်တၢ်ဆၢကတီၢ်အနံၤ 40 ဒီးဃုသ့ၣ်ညါဝဲဒၣ်အပၢ်တၢ်ဘၣ်သး. ဒ်န့ၣ်အသိး ပမ့ၢ်ကွၢ်ဖဲမးသဲအဆၢဒိၣ် 17 အဆၢဖိ 1 တုၤလၢ 5 စ့ၢ်ကီး ကစၢ်ခရံာ်တချုးလၢအလဲၤထီၣ်ဆူယရူၤၡလ့ၣ် လၢတၢ်ကွၢ်ဆၢၣ်မဲာ်ဝဲဒၣ် ထူၣ်စုညါဒံးဘၣ်န့ၣ် အဝဲကိးထီၣ်အပျဲၢ်သၢဂၤဒီးလဲၤထီၣ်ဆူကစၢၢ်ဒီခိၣ်တဖျၢၣ်, ဒီးဟံးန့ၢ်တၢ်ဆၢကတီၢ်ဒီးအပၢ်, ဒီးဖဲအံၤပကထံၣ်ဘၣ်ဖျါဝဲဒၣ်စီၤမိၤၡ့ဒီးဝံအ့လံယၤသ့ၣ်တဖၣ် ဒီးဒိးန့ၢ်ဘၣ်တၢ်ဂံၢ်တၢ်ဘါ တုၤဒၣ်လဲာ်အက့ၢ်အဂီၤလဲလိာ်အသး, ဒီးဖဲန့ၣ်န့ၣ် အပၢ်ကလုၢ်သီၣ်ထီၣ်လၢအဟ့ၣ်ဂံၢ်ဘါအဂီၢ်န့ၣ်လီၤ. တကးဒံးဘၣ် ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 26 အဆၢဖိ 36 တုၤလၢ 44 န့ၣ် ကစၢ်ခရံာ် အဝဲကဘၣ်အီဝဲဒၣ်တၢ်ဒဲးဘးအလီခီ လၢပဝဲပှၤတၢ်ဒဲးဘး ကုၢ်က့ၤခီၣ်က့ၤပှၤအဂီၢ်န့ၣ်ဒီး အဝဲဟံးန့ၢ်ဝဲဒၣ်တၢ်ဆၢကတီၢ်ဖဲကသ့စ့မနၤ, ဒီးဘါထုကဖၣ်ဝဲဒၣ်သၢဘျီ, ဒီးဟံးန့ၢ်တၢ်ဂံၢ်တၢ်ဘါလၢလၢပှဲၤပှဲၤဒီး ဂဲၤဆၢထၢၣ်သဂၢၢ်ဝဲဒၣ်ပှၤကဟဲဖီၣ်အီၤန့ၣ်လီၤ. သရၣ်ဒိၣ်ဘိနၣ် မ့ၢ်ပှၤစံၣ်တဲၤတဲလီၤတၢ် အိၣ်ပှဲၤဒီးသးစီဆှံတဂၤ, သးစီဆှံအစိကမီၤန့ၣ်လီၤ. အဝဲမ့ၢ်ပှၤတဂၤလၢဟံးန့ၢ်တၢ်ဆၢကတီၢ်ယံာ်ယံာ် ကလဲာ်ဒီးယွၤန့ၣ်လီၤ. ဒီးဖဲလၢအဝဲသံဝံၤအလီၢ်ခံန့ၣ် တဲဝဲဒၣ် အဖိမုၣ်န့ၣ်ထံၣ်ဝဲဒၣ်အ diary ဖိ လၢတနံၤဘၣ်တနံၤအတၢ်ကွဲးဒီး တၢ်ကွဲးလၢလံာ်ပူၤဖဲန့ၣ် ပာ်ဖျါဝဲဒၣ်ဒ်လဲၣ်န့ၣ် အဝဲကွဲးဃာ်ဝဲဒၣ် လၢယွၤတၢ်သးကညီၤဒီးတၢ်မၤစၢၤအဃိ ယပာ်လီၤယသး တၢ်ဂ့ၢ်ဖိဝဲဒၣ်သၢဘီ, တၢတဘီန့ၣ် ယတချုးချံလီၤဒံးဘၣ်ယခီၣ်လၢယွၤအမဲာ်ညါဘၣ်ဒီး မ်ယသုတမၤဒံးတၢ်နီတမံၤတဂ့ၤ. ခံဘီတဘီန့ၣ် ယတချုးကတိၤတၢ်ဒီးယွၤဘၣ်န့ၣ် မ်ယသုတကတိၤတၢ်ဒီးပှၤနီတဂၤတဂ့ၤ. သၢဘီတဘီန့ၣ် ယတချုးအိးထီၣ်အလံာ်ဒံးဘၣ်န့ၣ် မ်ယသုတအိးထီၣ်လံာ်ပရၢပစၢၤတဖၣ်တဂ့ၤ. အဝဲအံၤမ့ၢ်တၢ်လၢအပာ်ဖျါဝဲဒၣ် တၢ်လၢပကြၢးကွၢ်လိ ဒီးတၢ်လၢပကြၢးအိၣ်မူဒ်ပမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပဝဲသ့ၣ်တဖၣ် တဘျီဘျီန့ၣ် ပဂဲၤဆၢထၢၣ်န့ၣ် ပဟံးထီၣ်တၢ်အဂၤသ့ၣ်တဖၣ်လၢညါ, မ့ၢ်ခဲအံၤစိၤ ပမ့ၢ်တဲစိၤ phone မ့ၢ်နီၤ, တုၤမ့ၢ်ပဟံးထီၣ် phone လီၤန့ၣ် ပသးပ့ၤနီၣ်တၢ်အဂၤလီၤ, တၢ်ဆၢကတီၢ်သ့ၣ်တဖၣ်န့ၣ် လဲၤဖးယံာ်မ့ၢ်နီၤ. အဃိသတးန့ၣ် သရၣ်ဒိၣ်အတၢ်ပာ်ဖျါ အတၢ် diary ဖိတခါအံၤန့ၣ် မ့ၢ်တၢ်လၢကဲထီၣ်တၢ်ဂံၢ်တၢ်ဘါလၢပဂီၢ်လၢပကြၢးကွၢ်လိန့ၣ်နီၤ. ယတခွါတဂၤ အဝဲတဲဝဲဒၣ် သးလဲၤတၢ်မၤ သးမ့ၢ်ဟဲက့ၤန့ၣ် သးဖးလံာ်စီဆှံအဆိ, မ့ၢ်ဝံၤမး သးမၤတၢ်အဂၤ, ဒီး တုၤမ့ၢ်သးမ့ၢ်ဂၢၢ်ဒီးစ့ၢ်ကီး သးဖးလံာ်စီဆှံအဆိ, မ့ၢ်ဝံၤမးသးမၤတၢ်အဂၤန့ၣ်လီၤ. မ့ၢ်ဝဲဒၣ်တၢ်လၢပဂ့ၢ်ကွၢ်လိန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တဘျီတခီၣ်လၢပတၢ်အိၣ်မူပူၤန့ၣ် ပသူၣ်ဆၢသူၣ်ကတီၢ်အဃိသတးန့ၣ် ပတၢ်ဟံးန့ၢ်တၢ်ဆၢကတီၢ်ရ့လိာ်သးဒီးကစၢ်ယွၤလၢ မုၢ်ဆ့ၣ်မုၢ်ဂီၤ လီၤမၢ်ဝဲဒၣ်တဘျီတဘျီသ့ဝဲဒၣ် အါဒၣ်တက့ၢ်. အဃိသတးန့ၣ် ပဘၣ်ပာ်သူၣ်ပာ်သးဝဲဒၣ်န့ၣ်လီၤ. ပှၤလၢဟံးန့ၢ်တၢ်ဆၢကတီၢ်ဒီးယွၤ မ့ၢ်ပှၤလၢယွၤသးစီဆှံမၤတၢ်လၢအပူၤ, ဒီးကဲထီၣ်ပှၤလၢအမၤန့ၢ်တၢ်လၢခရံာ်အပူၤန့ၣ်လီၤ. ဒ်န့ၣ်အသိး တၢ်ဟံးန့ၢ်တၢ်ဆၢကတီၢ်ဒီးယွၤ ခီဖျိ တၢ်ရ့လိာ်ဒီးအီၤ, တၢ်ဘူၣ်ထီၣ်ဘါထီၣ်ဒီးအီၤ တနံၤဘၣ်တနံၤမ့ၢ်ဂ့ၤ, လီၤလီၤဆီဆီဖဲအိၣ်လၢမိၢ်ခရံာ်တၢ်အိၣ်ဖှိၣ်ပူၤအံၤန့ၣ် အိၣ်စ့ၢ်ကီးဒီးတနွံ တလါတဘျီတၢ်ဒုၣ်တၢ်အီၣ်ဘါထုကဖၣ်နီၤ, ပထံၣ်ဘၣ်လၢ မ့ၢ်စ့ၢ်ကီးတၢ်ဟံးန့ၢ်သးအဂံၢ်အဘါ, မ့ၢ်ဂ့ၢ်ဒ်လဲၣ် ဟီၣ်ခိၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အါမး တဘျီဘျီန့ၣ် ပလီၤဘှါဝဲဒၣ် ခီဖျိလၢပမ့ၢ်ဟဲ ပမ့ၢ်ဟဲန့ၣ် ပမ့ၢ်ဟဲ လၢ နံၣ်သီလါသီမ့ၢ်ဂ့ၤ နံၣ် ပထံၣ်ဘၣ်လၢ Happy New Year စ့ၢ်ကီး ပထံၣ်ဘၣ်လၢပမိၢ်ခရံာ်တၢ်အိၣ်ဖှိၣ်မၤစ့ၢ်ကီးတၢ်ဒုၣ်တၢ်အီၣ်ဘါထုကဖၣ်လၢပကလဲၤခီဖျိနံၣ်သီလါသီ တကးဒံးဘၣ် တလါဘၣ်တလါအဂီၢ်စ့ၢ်ကီးနီၤ, လါထီၣ်ဒၣ်န့ၣ် ပထံၣ်ဘၣ်အိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်ဘါထုကဖၣ် တၢ်သိၣ်လိကစၢ်ယွၤကလုၢ်ကထါသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်ဂံၢ်တၢ်ဘါအသီလၢပကလဲၤခီဖျိတၢ်ခါဆူညါ လၢတနံၤဘၣ်တနံၤ တလါဘၣ်တလါ တနံၤဘၣ်တနံၤအဂီၢ်န့ၣ်လီၤ. အဃိသတးန့ၣ် ပကြၢးဟံးန့ၢ်တၢ်ဆၢကတီၢ်ဒီးဟဲ ဒီးမၤလိသကိးကစၢ်ယွၤကလုၢ်ကထါ ယပလၢၢ်ဘၣ်လၢ ဖဲလၢပလီၤဘှါဆၢကတီၢ် ပမ့ၢ်ဟဲလၢ သုည ပမ့ၢ်ဟဲလၢသုညဘၣ်ဆၣ် ခီဖျိလၢပနၢ်ဟူဘၣ်ကစၢ်ယွၤကလုၢ်ကထါအဃိသတးန့ၣ် ပမၤန့ၢ်က့ၤသးတၢ်ဂံၢ်တၢ်ဘါလၢပက့ၤဟးထီၣ် လၢပကလဲၤခီဖျိတၢ်ခါဆူညါအဂီၢ်န့ၣ်လီၤ. အဃိ တၢ်ဂ့ၢ်ဖိသၢဘီတဘီလၢမၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်မူခီဖျိတၢ်ဟံးန့ၢ်တၢ်ဆၢကတီၢ် လၢတၢ်ရ့လိာ်သးဒီးယွၤန့ၣ် ဒ်သိးပသးအဂံၢ်အဘါ ကဆူၣ်ထီၣ်လၢပတၢ်အိၣ်မူခါဆူညါ ပကလဲၤတၢ်အဂီၢ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. လၢခံကတၢၢ်န့ၣ် သးအိၣ်စံးဒ်န့ၣ်လီၤ. တၢ်ဂ့ၢ်ဖိလၢအစံးဘၣ်ပှၤ တၢ်လၢမၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူ, မ်ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤယွၤလၢမုၢ်ဆ့ၣ်မုၢ်ဂီၤတၢ်အိၣ်မူ ခီဖျိလၢတၢ်စံးတၢ်ကတိၤ, ခီဖျိလၢ တၢ်ရ့လိာ်ဘၣ်ထွဲလိာ်သကိးသးလၢတနံၤဘၣ်တနံၤ, တကးဒံးဘၣ် ခီဖျိလၢတၢ် ခီဖျိလၢပတၢ်ဖံးတၢ်မၤပူၤမ့ၢ်ဂ့ၤ, တၢ်ဟံးန့ၢ်တၢ်ဆၢကတီၢ်ပူၤမ့ၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအကျဲးစၢးသကိးန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံးနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.